ဖိမုၣ်, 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 ဖိမုၣ်. ဖိမုၣ်, ဖိမုၣ်, ပပာ်သးဒ်ယွၤနၤ ဖးညါဖိမုၣ်, နသးယိၣ်ပပာ်ယၤ ဖိမုၣ်, ဟါ, မ့ၢ်ပပာ်သးယိၣ်နၤဖးညါ, တဟါညါ, တဟါညါက့ၤမ့ၢ်လၢဒၢးလီၤနီၤ ပၢ်တဲနီၤ. နမ့ၢ်နီၢ်နီၢ်ဒီး, မ့ၢ်, မ့ၢ်ယပပာ်ဘၣ်မံၤဒၢးတဂၤန့ၣ်မး, ဘၣ်မံၤလၢနၤလၢန့ၣ်, ဒီးကးကွၢ်နီၢ်နီၢ်လၢခဲကီးနီၤ, ပၢ်တဲ ဒ့မုၣ်, နအိၣ်လၢနီၢ်မုၢ်ယါ. အိၣ်နီၢ်မုၢ်, အိၣ်နီၢ်, အိၣ်ဘၣ်လၢကိၣ်ဒီး အိၣ်လၢပှၤတအီၣ်နီၢ်မုၢ်. ဒီးဘၣ်နီၢ်မုၢ်ဧါ, အိၣ်ဒီးနီၢ်အံၤ နီၢ်ကွၢ်ဆၢနၤလၢပှဲၤလီၤ. နာ်က့နပၢ်န့ၣ် တဲဝဲဒၣ်ကလဲၤမၤတၢ်မၤလၢဂီၤယၤဝဲဒၣ်. တဲဝဲလၢဂီၤ. နာ်က့အိၣ်ဒီးနီၢ်ဘၣ်နီၢ်မံၤဘၣ်နီၢ်. နီၢ်နီၢ်ကွၢ်ဆၢနၤလၢလၢပှဲၤပှဲၤလၢမုၢ်မုၢ်နီၢ်နီၢ်လီၤ. တၢ်နါလီၤ. ဘၣ်ကတီၤထီၣ်ဆ့ဖိဆ့ကၤဘၣ်, ဘၣ်ဃုတၢ်မၤဒ်, ဃုတၢ်မၤဒုးဘၣ်ဒီး, သ့ၣ်ဒီးအိၣ်ယၤဒုး နဖိဒီးကသ့ဒိၣ်ထီၣ်. မၤလဲၤလၢတၢ်ဂ့ၤ. ဘၣ်လဲၤထီၣ်ကးဝဲဒီးကစၢ်ဂၤဒ်မး, တၢ်မၤအိၣ်လိၣ်ယၤ. ဝဲဒီးကစၢ်, ဒီးကစၢ်အိၣ်နီတဂၤယၤ, ဝဲဒီးကစၢ်, ဒီးကစၢ်အိၣ်နီတဂၤယၤ. ဒီးကစၢ်အိၣ်မး, တဂၤလဲၣ်န့ၣ်, ဟဲထီၣ်လၢဒဲပူၤသု. မၤကၢ်လီၤ, ဒီးနဟဲတုၤမးလၢ ဘၣ်ထံၣ်ဘၣ်သ့နၤနီတဘျီလဲၣ်, နအိၣ်ဟံၣ်ဃီဖဲလဲၣ်ဟါ. ဒီးအဝဲ ယအိၣ်လၢအဝဲဒၣ်တီၤပျၢ်ဒဲး, ယဟးဃုတၢ်မၤမး, တၢ်မၤတအိၣ်ဘၣ်, ဆိကမိၣ်ဟဲထီၣ် ဟဲဃုဝဲတၢ်မၤလၢနအိၣ်အံၤ, လၢနဟံၣ်ပာ်အံၤမး, မ့ၢ်တၢ်မၤကအိၣ်ယၤ တၢ်တူၢ်ငါဒံးဒၣ်, ဒ်သိးလၢပှၤငါတၢ်ဒံးဒၣ်န့ၣ်, အဝဲဒၣ် ယအိၣ်လၢယသဝီဒီး အဝဲဒၣ်တၢ်တူၢ်ငါတအိၣ်ဘၣ်မး, ယဟးဃုတူၢ်ငါန့ၣ်. တၢ်တူၢ်ငါဒုးအိၣ်မး, တဲတဲဒုး, ယလိၣ်ဘၣ်ယပျဲၢ်တဂၤက့ၤ, ဒ်သိးလၢအဝဲ မၤပျီဒီး ဒီးဃိၣ်ဒီးဃၢၤကဒံ ကျီပျီကဒံကဒါ မၤကဆှဲကဆှီတၢ်ဒံးဒါမး, ယလိၣ်ဘၣ်တဂၤက့ၤမး. ဒီးသရၣ်, နမ့ၢ်လိၣ်ဘၣ်ဒုး ဘၣ်အတီၤဝဲလၢယဟဲဒီး သရၣ်ယဟဲဃုတၢ်မၤ, မ့ၢ်ကန့ၣ် ယကကဲနပျဲၢ်ဒ်သရၣ်, အဝဲ နမ့ၢ်ဟံးယၤဒုး ယကမၤနတၢ်မၤမး, တၢ်မ့ၢ်သးဒုး နဟ့ၣ်ယၤအနံၤမ့ၢ်လၢအလါလဲၣ်သရၣ်. ယငါဒ်ယငါမး ယငါ dollar လီၤမး, ယငါ dollar လီၤ တၢ်မ့ၢ်သးတလါန့ၣ် ယဟ့ၣ်နၤ 10000, တၢ်မ့ၢ်သးနမၤကဲယၤသ့ၣ်ညါဘၣ်နီၤ, နမၤမ့ၢ်ကဲဒီး ကစးထီၣ်မၤတၢ်မၤမး, နမၤမ့ၢ်တကဲဘၣ်ဒီး ဆိကမိၣ် နလဲၤဃုတၢ်မၤလၢအဂၤသ့မး, တအါနီတမံၤဘၣ်မး. ဒီးသရၣ်, တလါတမၢညါဒီးမၤသ့ဝဲသရၣ်, နမ့ၢ်မၤလၢနပျဲၢ်န့ၣ်ဘၣ်လံ ယကမၤသရၣ် ယကမၤကိးထံၣ်ဒဲးလီၤ. တလါတမၢန့ၣ် ယမၤလံသရၣ်, လိၣ်ဘၣ်, ကွၢ်လၢနကမၢယၤန့ၣ် ယကမၤကိးမံၤလၢသရၣ် တလါတမၢညါဒီး, တလိၣ်ဘၣ်သရၣ် ကွၢ်လၢနကမၢယၤန့ၣ် ဂ့ၤလံ ဂ့ၤလံ, မ့မ့ၢ်ကန့ၣ်န့ၣ်, ပှၤကညီယၤယသးကိၢ်ဘူးလီၤ. မ့ၢ်မိၣ်သးသးလီန့ၣ် တၢ်မၤဒ်န့ၣ် မိၢ်ကဆိကမိၣ်ကစးထီၣ်လီၤမး. အအံၤဒီး နဟဲဒီးဝဲ, နဟဲကိၣ်တအိၣ်ယၤဒီး နဟဲဒၣ်ကမၤကနၤဒီး ယမၤနၤတဘၣ်ယံၤဘၣ်. ယကမၢဝဲနၤ ယကျီပျီဝဲဒၣ်ဒ်ယဃဲးဒီး ယတပှဲၤဝဲဒံးဘၣ်မး. ဆိကမိၣ်မ့ၢ်သံမ့ၢ်ဘၣ်ဒီး နလဲၤထဲးဆိဘၣ်ဒီး ကၠူဒံး, ဖဲဝဲယကလဲၤနဲၣ်ပျးနၤ, နမၤကပ့ၤဧါ. အါ တလိၣ်ဘၣ်ရၣ် ယမၤပ့ၤလီၤယၤန့ၣ်, ထဲးလၢကၠူဧါ, ကွၢ်ဖဲကတိၤန့ၣ်လီၤ လိၣ်ဘၣ်, ဃဲးတအိၣ်သ့ၣ်ယမၤပျီလီၤရၣ်, ဘၣ်ထဲးလၢကၠူယထဲးလီၤ, လိၣ်ဘၣ် လိၣ်ဘၣ် ယမၤန့ၢ်ရၣ် ယမၤန့ၢ်. မ့မ့ၢ်ကန့ၣ်ဒီး အဝဲ ပာ်လီၤဆိဘၣ်ဒီး နတၢ်ဘူၣ်တၢ်စၢၤလၢနဟဲဝံကျါန့ၣ် ခဲကိးပကလဲၤလီၤ, ပာ်ဘၣ်နတၢ်န့ၣ်. မ့မ့ၢ်မ့ၢ်ဒၣ် မ့မ့ၢ်မ့ၢ်, ယပာ်ဝဲတၢ်ဘူၣ်ထံၣ်နီၤ. ပှၤန့ၣ်တၢ်မၤလၢယၤဒုးလိၣ်ဝဲလဲၣ်, မၤကဲလံရၣ်ဖိတဂ့ၤ, ယကပာ်ဝဲလီၤရၣ်ဧၢ. ဝံၤလံမ့ၢ်ကန့ၣ် လဲၤဃီယၤရၣ်, မ့ၢ်လဲၤလဲၤလီၤ. ကဲ မ့ၢ်ကန့ၣ် ဒံးအီၤ, ဒံး. မ့ၢ်လံ, မ့ၢ်ဒၣ်, အအံၤနကွၢ်လီၤဒံးဧါ, တၢ်တဂၤအံၤ, ထဲးဝံၤနီၤ, မ့ၢ်, ထဲးကၠိဘၣ်ဒီးလၢဖုကျါနီၤ, တဲကီးမးနထဲးမ့ၢ်ဝံၤဒီးအဝဲ, သီခံသီဒီး ဘၣ်ဘၣ်သ့ၣ်ယကလဲၤပှဲၤန့ၢ်နၤဃဲးလၢအဝဲအဖးထီသ့ၣ်, မၤကဒါကတဲန့ၣ်နီၤ, မ့ၢ်ဒၣ်, နဟဲဒၣ်ကမၤကနၤယၤအံၤ ယၤခိၣ်ယၤခံဘၣ်ယံၤဘၣ်, မ့ၢ်ဒၣ်, ထဲးကၠိဘၣ်ဒီးနထံၣ်န့ၢ်နၤဝဲ, မ့ၢ်မ့ၢ်ဒၣ်, မ့မ့ၢ်ယၤန့ၣ် လဲၤဝဲဒၣ်ထဲးဖဲန့ၣ်နီၤ, မ့ၢ်မ့ၢ်ဒၣ် မ့ၢ်မ့ၢ် မ့ၢ်ယၤန့ၣ်, တၢ်ဖံးတၢ်မၤန့ၣ် မၤမ့ၢ်ထံဆးနၤဝဲ, မ့ၢ်ဒၣ်, မၤဒ်သိးလၢယတဲဒၣ်န့ၣ်နီၤ, မ့ၢ်ဒၣ်, တၢ်လီၤက့ဒီး နဘၣ်မၤမုာ်နီၤလီၤနၤဝဲ, မ့ၢ်ဒၣ်, မ့ၢ်ယၤယကက့ၤဆိဘၣ်ကနီၤ, မ့ၢ်မ့ၢ်ဒၣ်, မၤမုာ်နီၤနီၤ, မ့ၢ်မ့ၢ်. ပှၤ, န့ၣ်ဘၣ်သရၣ်တဂၤဒုး, မ့ၢ်ကမ့ၢ်ဒၣ်ဒ်ယၤဒၣ်, ဘၣ်ထဲးလၢစုယၤဒုး ဘၣ်မၤ ဘၣ်တူၢ်နၤဘၣ်ကၢ, တူၢ်နၤဒုး, ဖိမုၣ်, ကိၢ်ပှ့ၤတအိၣ်ဘၣ်. ဝၤ ထံဆါလၢကၠီ နမၤကွၢ်, မုၢ်နဘၣ်လီၤလံ ဘၣ်က့ၤအိၣ်ဘှံးအိၣ်သါလီၤဝဲဒၣ်, မုၢ်ဟါလံဒုး, သရၣ်, က့ၤသရၣ်အဲၣ်က့ၤလၢလၢအခါဒုး, ထံဆါလၢလံ, နဟဲက့ၤထီၣ်လံမး, မုၢ်နဘၣ်လီၤလံယဲဒီးဝဲ, ဟဲက့ၤအိၣ်ဘှံးအိၣ်သါ, အီၣ်က့ၤမ့ၤအီၣ်က့ၤထံနီၤ. မ့ၢ်ရၣ်, အိၣ်ဝဲထဲးစုဆါလၢရၣ် နီၣ်ဒိၣ်နီၣ်ပှ့ၤမးနၤရၣ်, မ့မ့ၢ်မ့ၢ် ကလုာ်ထံလၢကအီၣ်မ့ၤလီၤ. ပှၤ, တအိၣ်ဒၣ်န့ၣ်, တလါလံ ကဘၣ်ဘုးအီၣ်က့ၤဒ် ဘၣ်က့ၤကွၢ်ယဖိဂၤဒ်လၢလီၢ်ခံ မၤမၤသးယဲသ့ၣ်ညါ, ဘၣ်က့ၤထုးဘၣ်က့ၤလၢသရၣ်ဒ် ပှၤသရၣ်အဝဲ, ယဆိကမိၣ်ဒီး ယဟဲအိၣ်လၢနၤထီၣ်ဘးသၢလါလံရၣ်, အဝဲဒၣ်, ယကထုးအီၣ်ညီက့လါဒ်, ယကဘၣ်က့ၤကွၢ်ယဖိမုၣ်တဂၤဒံး, အဝဲဒၣ်ယပာ်လၢပာ်သီဃီလီၤမး ဒီးယအါတိအါနၢ်ပှၤညီယဲ, ယကဘၣ်က့ၤကွၢ်က့ၤအီၤဒ်သရၣ်, ယဆိကမိၣ်ဒီးယအိၣ်ဖးက့ၤနၤသၢလါ, ယက့ၤကွၢ်မ့ၢ်ဘျီ ယကဟဲကၤလၢအသီတဝီဒီးသရၣ် ယကဟဲမၤတၢ်မၤလၢနၤဒီးလီၤ. နမိၣ်သးန့ၣ်က့လါဒ်ဒီး, က့လါဒ်ဒီး, တမိၢ်ပှၢ်ဒ်ဒီး တၢ်ကီတၢ်ခဲတအိၣ်ဘၣ်မး, ဒီး, နမ့ၢ်က့ၤလၢနဒၢးဒီးဝံၤဘျီဒီး ဟဲအိၣ်ဒီးယၤအီၤ လဲၤဟးအိၣ်နီၢ်ပူၤဂ့ၤအီၤ, ဟဲအိၣ်ဒီးယၤနီၤ. မ့ၢ်ဒၣ်, ယမ့ၢ်က့ၤဘျီဒုး ယက့ၤကွၢ်ယဖိမ့ၢ်ဝံၤဘျီဒုး, ယကဟဲအိၣ်က့ၤဒီးနၤလီၤရၣ်, ယအိၣ်လၢနၤမုာ်ဒၣ် ယမၤတၢ်မုာ်မးဒၣ် နဒူနတဂဲၤဒၣ်ဝဲဒၣ် ယအိၣ်လၢနၤမုာ်ဒၣ် ယကဟဲအိၣ်လၢနၤတဲတဲလီၤဒၣ်. Okay, okay. နလိၣ်အစ့ဒီး ယဟံးနၤနီၤ. ယဒူကျီပျဲၢ်ဝဲ, ပျဲၢ်ဒူကတၢၢ်လီၤ. ပျဲၢ်ဘီၣ်ဟဲအိၣ်ဒီးယၤန့ၣ် ယအဲၣ်ကိးဝဲ ယဒူကျီတၢ်ဘၣ်, ယတီၢ်သဲးဝဲ, မုာ်မုာ်မုာ်ဝဲန့ၣ် ယတတဲဘၣ်မၤသ့အါဝဲ, နလိၣ်အစ့မ့ၢ်ယၤ, နလိၣ်အစ့လၢဒ်အံၤ, စ့ ဒီး သရၣ်, ယတမၤစ့လၢၤဘၣ်သရၣ်, ယတမၤလၢၤဘၣ်သရၣ် ယတမၤလၢၤဘၣ်, လိၣ်ဘၣ်သရၣ်လိၣ်ဘၣ် ယတမၤလၢၤဘၣ်နီၤသရၣ်နီၤ. ဒီးနလိၣ်အစ့တမ့ၢ်အီၤ, ဒီးအံၤစ့ နဟံးန့ၢ်သၢ, ဒီးမ့ၢ်ကီးနကဟံးစ့တမ့ၢ်အီၤ, ဟံးသၢန့ၣ်စ့ဟံးလီၤနၤလံဒီး အအံၤန့ၣ် အဘ့ၣ်ယဲၢ်ပီၢ်ဒံးလီၤနီၤ, လၢအဘ့ၣ်မၢန့ၣ်အိၣ်ဒံး, မ့ၢ်နကမၤလၢအဘ့ၣ်မၢဒူၣ်ဃီဧါ. အရၣ်, အယဲၢ်ပီၢ်အမၢ ယတမၤနီတမံၤလၢၤဘၣ်ရၣ် ယတမၤလၢၤဘၣ်ရၣ်, ယတမၤလၢၤဘၣ်ရၣ်, ယကကဲလီၤရၣ် ယကကဲလီၤ, နီၤရၣ်နီၤ ယကကဲလီၤ ယတမၤဘၣ်ရၣ်, ယတမၤနီတမံၤလၢၤဘၣ်. ယတမၤလၢၤဘၣ်ရၣ် ယကကဲလီၤ. ပှၤ ပှၤဒူၣ်ဒီး ဟဲအိၣ်ဒီးယၤ ယဟ့ၣ်လီၤစ့လဲၣ်တမၤနီတဂၤ, ပှၤဒူၣ်ဒုးဘၣ်ဒီးပှၤပျုၢ်တတီၤလီၤ. ပှၤ တဲခိၣ်ဝဲဒီး က့ၤထၢက့ၤလါဒီး ဟ့ၣ်ပှၤလၢဒီတဘ့ၣ်, ဒီဘ့ၣ်တဲဝဲ အဘ့ၣ်ယဲၢ်ပီၢ်ဒံးဒီး အဘ့ၣ်မၢဒံး ဆိကမိၣ်တကန့ၣ် လၢကျိဒုးဘၣ်ဒီး တဲခိၣ်ဝဲတညီဘၣ်, ဘၣ်ဒီးအပျဲၢ်ဒုးအိၣ်လၢတဘူၣ်နီတဂၤဘၣ် ပှၤဝဲ, ယဟဲကမၣ်အီၤဒံးဒၣ်, မၤတဘၣ်ဘၣ်, တန့ၣ်က့ၤနီတဘၣ်ဘၣ်သ့. ဝဲန့ၣ်, အိၣ်နီၤ, ပိာ်မုၣ်ဂၤဒုးဘၣ်ဒီးဟးက့ၤကွၢ်ဒၢးနီၤ ဘျီယဲဝဲ, ဘၣ်ပာ်ဒီးဝဲ, တူၢ်သးဒ်, ဘၣ်လဲၤ, ပကွၢ်အံၤပိာ်မုၣ်တဂၤဒ်, ဘၣ်က့ၤ, ဘၣ်မၢဟဲက့ၤမ့ၢ်လၢဒၢး က့ၤတုၤဆ့ၣ်နီၤဆိဒၢးပူၤက့ၤ, လဲၤတူၢ်ငါဒီးတန့ၢ်က့ၤ, ဘၣ်လဲၤတဲယပိာ်မုၣ်တဂၤန့ၣ်, ပှၤလဲၤပိာ်ယပိာ်မုၣ်တဂၤဒ်. ဖိမုၣ်, ဖိမုၣ်, ဖိမုၣ်ဧၢ, ဖိမုၣ်. ဖိမုၣ်, ဖိမုၣ်, ပပာ်သးဒ်ယွၤနၤ ဖးညါဖိမုၣ်, နသးယဲၢ်ပပာ်ယၤ ဖိမုၣ်, ဟါ, မ့ၢ်ပပာ်သးယဲၢ်နၤဖးညါ, တဟါညါ, တဟါညါက့ၤမ့ၢ်လၢဒၢးလီၤနီၤ ပၢ်တဲနီၤ, နမ့ၢ်နီၢ်နီၢ်ဒီး, မ့ၢ်, မ့ၢ်ယၤပပာ်ဘၣ်မံဒၢးတဂၤန့ၣ်မ့ၢ်, ဘၣ်မံလၢနၤလံန့ၣ်, ဒီးကးကွၢ်နီၢ်နီၢ်နီၢ်သ့ခဲကီးနီၤ, ပၢ်တဲ. ပပာ်ကဆ့ၣ်နီၤဖဲ, ယပၢ်ပၢ်ဟဲက့ၤလံ, ပၢ်ဟဲက့ၤလံဧါ, ဒီးမ့ၢ်ဝဲနီၤ ပၢ်က့ၤပၢ်တၢ်ဒီး, သးခုအိၣ်ပၢ်နထံယဲ, ဒ့မုၣ် ပၢ်နထံၣ်ပှဲၤဘၣ်လီၤ. ဖိဒါ, ဖိမုၣ်, ပပၢ်တူၢ်ငါန့ၣ်ဧါ, လဲၤအိၣ်တၢ်န့ၣ်သၢလါညါဘၣ်တဲ, ပပၢ်တူၢ်ငါဒီး ပပၢ်ကဘၢကဲလၢဒီး သ့ၣ်ခိၣ်အဂၤဒီး, ထုးထီၣ်ဝဲ, ဟ့ၣ်လီၤပၢ်လၢဒီတဘ့ၣ်ပၢ်မဲာ်ညါန့ၣ်, တဲဝဲဒၣ်တၢ်အဘ့ၣ်န့ၣ် အဘ့ၣ်ယဲၢ်ပီၢ်လီၤ နကမၤလၢအဘ့ၣ်အမၢဒံးဧါ, ပပၢ်မၤဘူၣ်လၢ, ထုးထီၣ်လၢဃဲလၢကွါန့ၣ်, မ့ၢ်မၤလၢအဘ့ၣ်မၢထုးလၢကျိခိၣ်ဒီး ပစံၣ်ဘၣ်, ခးသံဝဲ, ပပၢ်ထီၣ်လီၤဒီး, ပပၢ်ပျံၤဝဲညါ ပပၢ်ဟးက့ၤ, ပပၢ်စ့တပၢ်နီတဘၣ်ဘၣ်, ဖိဒါ ဘၣ်, စ့တအိၣ်ဘၣ်ဆိ အိၣ်နီၢ်နီၢ်နအီၣ်ကးကါလီၤဝဲန့ၣ်ညါ, ဒီးအမ့ၢ်ဒ်မ့ၢ်မး အိၣ်လၢနီၢ်နအီၣ်ကးလၢပၢ်ဒၣ်ပၢ်အိၣ်သ့ဧါ, ပပၢ်အိၣ်, ဒီးနီၢ်ဖဲသ့ဧါ ဒီးအိၣ်ယဲၢ်ဖိဒါ, ဘၣ်က့ၤအိၣ်လၢဒၢးန့ၣ် ဘၣ်နီတမံၤဘၣ်, နတၢ်မၤမ့ၢ်တအိၣ်ဘၣ်ဒီး, နအိၣ်ဒီးယၤသ့မးဖဲ, နအိၣ်ဒီးယၤနဖိခံဂၤသ့မး, နာ်က့ဒီး ယတၢ်မၤအိၣ်မး ယတၢ်မၤ, ဒီးလၢယလဲၤမၤတဖၣ်ဒီး, နလဲၤမၤပိာ်ယခံသ့သ့ခဲလၢာ်လီၤ, နမၤကဲ, နပိာ်ယခံ, နမၤတၢ်လၢဒၢးပူၤလီၢ်ပူၤသ့ဂ့ၤကဲ, လၢဒၢးခိၣ်ဒၢးဃၢၤဘၣ်တ့နီၣ်ဧါ အိၣ်ဒီဒူၣ်မး နမၤသ့ခဲလၢာ်လီၤ ကန့ၣ်န့ၣ်. ဒီးနတဲန့ၣ် အမ့ၢ်မး ဖိဒိၣ်မုၣ် တံၤတဲတံၤအါနၢ်ဝဲနၤဒိၣ်ဒိၣ်ယဲ, တံၤလၢဖိတဂၤယဲ, တံၤနီၢ်ပိာ်ခွါဒီဂၤ တၢ်မၤန့ၣ် ဃုတဘၣ်နီတပူၤ, တံၤဆိကမိၣ်န့ၣ် တုၤန့ၣ်သ့ၣ်ညါဒီး တံၤကလဲၤကးလၢတၢ်လီၢ်လၢအဂၤတလိၣ်ဒီး ကထံၣ်ဘၣ်သ့ၣ်ခိၣ်လၢအဂ့ၤတဂၤလၢသ့ၣ်ဧါမး တံၤဆိကမိၣ်ယၤန့ၣ်န့ၣ်. ပၢ်, မ့ၢ်မၤတၢ်မၤတဘၣ်, မၤတၢ်မၤနီၢ်နီၢ်ဒီး တၢ်ညါမံတ့ၢ်နီၢ်နီၢ်ဒီး နၤက့ၤဘၣ်မံတ့ၢ်နီၢ်နီၢ်ဒီး. မ့ၢ်ဘၣ်မံတ့ၢ်ဒီးမံတ့ၢ်ယၤပၢ်တဲ, ဘၣ်နီတမံၤဘၣ် ပပၢ်မံသ့လီၤမး. နီၢ်, နကစးကွၢ်နၤတၢ်နံၤနီၢ်, မ့ၢ်နတူၢ်ဒီးသ့ယၤ. ဒီးနကစးယဲၢ်နီၢ်နီၢ်မတၤဒ်လဲၣ် ဖိဒါနအိၣ်လၢနီၢ်နီၢ်ကိးနံၤဒဲးဒီးပၢ်တဲ. အပၢ်သ့ၣ်ဂ့ၤ, ကနက့ၤဘၣ်ဃးနၤဘၣ်. ဒီးဒ့မုၣ်, နတၢ်လိၣ်စးအိၣ်ဒီး နစးနီၢ်သ့မး, တၢ်လိၣ်စးဒုးအိၣ်လီၤနီၢ်တဲ, စးဒီးတဲနီၢ်သ့နီၢ်. နီၢ်, နကစးနၤလိၤလိၤလဲၣ်, နအဲၣ်ဒိးပၢ်တကဲအီၤနီၢ်, မ့ၢ်သးကိးမိၢ်နၤ. ဟါ, ဒ့မုၣ်, နမၢယအဲၣ်ကလဲၤနပၢ်, ပှၤဒ့မုၣ်တဲအါန့ၣ်ဂ့ၤနီၢ်နီၢ်ဝဲစးဒိၣ်ဘၣ်, ဆဲးန့ၣ်ရၣ်ဘၣ်လၢၤယဲ, နစးဒိၣ်ဘၣ်. ပိာ်မုၣ်နၤတဲကျိတဲန့ၣ်ဂ့ၤ ပၢ်တဲနၤဂၤအံၤ. တကျိဘၣ်ပၢ်, ဒီးနီၢ်, နအဲၣ်ပၢ်မ့ၢ်ကဲနတဲအလိၤလိၤ, အဲၣ်မ့ၢ်ကဲမ့ၢ်နီတမံၤ. ဒီးဖိဒိၣ်မုၣ်ဧၢ, တံၤတဲဟံးန့ၢ်အတၢ်အရ့တဂ့ၤ, တံၤတဲနီၢ်, အတဘၣ်နီတမံၤဘၣ်, အတကျၢၤဘၣ်ဒၣ်ဂၤအံၤ, အနါစိၤဟးကးကျီတၢ်ဟးတဲကျီတၢ်ယါန့ၣ်န့ၣ်, နဟါ, ဟံးန့ၢ်အတၢ်အရ့တဂ့ၤနီၢ်. ဒီးဒ့မုၣ်, နစးဒီးတၢ်လိၤလိၤတီတီယါန့ၣ်န့ၣ်, နီၢ်နီၢ်မ့ၢ်စးယဲလၢ, မ့ၢ်စးလၢနပၢ်ယဲ, နာ်က့, ဖါတံၢ်ဘၣ်နီတမံၤဘၣ်နီၢ်, အကဲဒၣ်နဖိမုၣ်မ့ၢ်ဝံၤဒီး, ယဝံၤယဲလီၤဖါတံၢ်နီၢ်, ဘၣ်နီတမံၤဘၣ်နီၢ်, မ့ၢ်စးယဲ. ဒီးမ့ၢ်ကနီၢ်, ခိၣ်တုၤလၢပၢ်ညါမ့ၢ်ယါ, လိၤလိၤတီတီမ့ၢ်ကတဲန့ၣ်န့ၣ်, န့ၣ်ပၢ်, တၢ်ဂၤအံၤ အမၤလိကတိၤဝဲ, ကွၢ်ယဲ, အမၤလိကတိၤန့ၣ်ကွၢ်န့ၣ်, ဒ့မုၣ်, မၤန့ၣ်ဒီး, အိ, တပပၢ်မဲာ်ဆှးယဲ ဖိမုၣ်န့ၣ်နဂၤအံၤ နမၤဒီး, မ့ၢ်တဘၣ်နီတမံၤတဂ့ၤလီၤ, ကဲနီၢ်ဒီပုၢ်ဝဲၢ်သ့ၣ်နီၢ် အဝဲဒၣ်, ယလိာ်ကွဲဒီးတၢ်မူတကုာ်ဒီး, ဝံၤလံ, ကဲနီၢ်ဘၣ်လၢကဲ, လိာ်ကွဲဒီဖိမိၢ်ဒီဖိပၢ်သၢဂၤလီၤနီၢ်, လိာ်ကွဲတၢ်မူတကုာ်တကုာ်ဖိဒီးဝံၤယလံနီၢ်, အဝဲဒၣ်အိၣ်တုၤလၢဖးတရံးနီၢ်, တၢ်မၤနၢ်စံၣ်နၢ်စိၤယါလီၤ, ဒီးဒီပုၢ်ဝဲၢ်လၢကွၢ်တၢ်မူကိးဒံကိးဂၤနီၢ် စံးဘျုးသုတလၢတကၠီနီၢ်, ခရံာ်ဖိလီၤအဲၣ်ဒုး, သးပ့ၤနီၣ် like share subscribe စ့ၢ်ကီးတဂ့ၤနီၢ်, အဝဲန့ၣ် ဘၣ်စံးဘျုးဒီပုၢ်ဝဲၢ်ဖးဒိၣ်ဖးထီကိးဒံကိးဂၤလၢကွၢ်ယတၢ်ဂီၤမူနီၢ်, လၢတၢ်ညါကတဲဘၣ်က့ၤ, အိၣ်မုာ်ဆိးပၢၤနီၢ်, ယွၤဆိၣ်ဂ့ၤဘၣ်ဟံၣ်ဖိဃီဖိကိးဒံကိးဂၤ, bye bye.